လၢဂ့ၤ ကလၢဂ့ၤ ဒီပုၢ်ဒီဝဲၢ်တံၤသကိးမးလၢကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤ, တဂီၤညါအံၤဟံးန့ၢ်ဝဲဒၣ်တၢ်ကစီၣ်လၢ KIC ကညီတၢ်ကစီၣ်ဝဲၤလီၢ်ခိၣ်သ့ၣ်နီၤ, တၢ်ကစီၣ်တခါအံၤန့ၣ် KIC ကွဲးလီၤဝဲဒၣ်တၢ်ကစီၣ်ခိၣ်တီဒ်အံၤ တဲဝဲဒၣ်လၢပယီၤသုး နုာ်လီၤဆ့ၣ်နီၤအိၣ်လၢသ့ၣ်ဘီဘိလီၢ်ကဝီၤန့ၣ်လံန့ၣ် ဝံၤအလီၢ်ခံ မၢဝဲလီၢ်ကဝီၤသဝီဖိ ကဟဲက့ၤအိၣ်လၢကစၢ်အံၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ ယကဖးကဒီးတဘျီ, ပယီၤသုးနုာ်လီၤဆ့ၣ်နီၤအိၣ်လၢသ့ၣ်ဘီဘိလီၢ်ကဝီၤန့ၣ် ဝံၤအလီၢ်ခံ မၢဝဲလီၢ်ကဝီၤသဝီဖိ ကဟဲက့ၤအိၣ်လၢကစၢ်အံၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, ဒီးမ့ၢ်တဲလိၤလိၤတၢ်ကစီၣ်တခါအံၤပှၤ နၢ်ဟူဒုးနၢ်ဟူတဘျုးသီလံ, ဘၣ်ဆၣ်နာ်က့ဒီးန့ၣ်ဒီး မ့ၢ်တၢ်ကစီၣ်တခါလၢဒုးသးတမုာ်ယၤဘၣ်. ယဆိကမိၣ်သးတမ့ၢ်ထဲယၤတဂၤဘၣ်, ပပှၤကလုာ် ပှၤကညီဖိသ့ၣ်တဖၣ်န့ၣ်ဒီး ယဆိကမိၣ်သးလၢပကသ့ၣ်ညါ ပကနၢ်ဟူတၢ်ကစီၣ်တခါအံၤ ဃဲးဃဲးလံ. အဃိသတးဒီးန့ၣ်ဒီး တဘၣ်သးတဲဘၣ်ဒီးဘၣ်တဲလီၤ. ဘၣ်မနုၤအဃိသတးလဲၣ် တၢ်လၢတၢ်ကစီၣ်န့ၣ်ဒီး အခီပညီ တၢ်ကစီၣ်လီၤ. ဒီးအဝဲဒၣ်ဒ်သိးဒီးယတဲန့ၣ်လီၤ, တၢ်ဂ့ၢ်တၢ်ကျိၤတခါအံၤဒီး သ့ၣ်ညါဒုးသ့ၣ်ညါတဘျုးသီလံ. မ့ၢ်တၢ်ကစီၣ်တခါလၢ ဒုးတမုာ်ပသူၣ်ပသးဘၣ်. မ့မ့ၢ်လၢ တၢ်ဂ့ၢ်တၢ်ကျိၤလၢတၢ်ခူသူၣ် အဒိၣ်အယိာ်လၢပတသ့ၣ်ညါဘၣ် အိၣ်တမံၤမံၤ အိၣ်တခါခါဒုးတဲတဘၣ်ဘၣ် တၢ်တခါန့ၣ်. ဘၣ်မနုၤအဃိသတးလဲၣ်န့ၣ်ဒီး ပတနၢ်ဟူ လၢခိၣ်နၢ်သ့ၣ်တဖၣ်န့ၣ် အဲၣ်ထီၣ်အထးခိၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤ နီတမံၤနီတဂၤဘၣ်. ဝံၤဘျီန့ၣ်ဒီး ပထံၣ်ဘၣ်အါဒၣ်တၢ်တက့ၢ်လၢပှၤလၢ အတဲလီၤတၢ်ကစီၣ်တနီၤနီၤန့ၣ်ဒီး အဝဲပဲာ်ထံနီၤဖးဝဲတဂၤတမံၤ တဂၤတမံၤ. တၢ်ကစီၣ်န့ၣ် ကွဲးဝဲဒၣ်ဖဲမဟါတနံၤ ဖဲ လါနိၣ်ဝ့ဘၢၣ် အသီ 30, 2022 နံၣ် ဖဲမဟါတနံၤ အဝဲဒၣ် ယဟဲဖးဒုးသ့ၣ်ညါက့ၤ တမူတကိး လၢလါ December ထီၣ် 1 သီ လၢတနံၤညါအံၤန့ၣ်လီၤ. အနီၢ်ကီၢ်တနံၤညါအံၤ December 1 သီန့ၣ်ဒီး အဝဲလိၤလီၤဝဲဒၣ်သးစ့ၢ်ကီးဒီး HIV Day ကဲဝဲဒၣ် AIDS အမုၢ်နံၤ ဟီၣ်ခိၣ်ဒီဖျၢၣ် AIDS အမုၢ်နံၤ. တၢ်ကစီၣ်န့ၣ်ဒီးကွဲးကဒီးဝဲဒၣ်ဆူမဲာ်ညါဒ်အံၤ သ့ၣ်ဘီဘိသဝီလၢတၢ်ဒုးကဲထီၣ်ဒိၣ်ဒိၣ်မုၢ်မုၢ် လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးပာ်ဖှိၣ် Cobra သုးကျိၤ ဒီးပယီၤသုးအဘၢၣ်စၢၤအံၤ ဖဲအပူၤကွံာ်စှၤသီအခါန့ၣ် ပယီၤသုးနုာ်လီၤဆ့ၣ်နီၤအိၣ်ဝဲန့ၣ်လံ, ဒီးမၢဝဲလီၢ်ကဝီၤသဝီဖိတဖၣ် လၢကဟဲက့ၤအိၣ်လၢ ကစၢ်ဟံၣ် ကစၢ်ဃီအဃိန့ၣ်သ့ၣ်ညါဘၣ်န့ၣ်လီၤ. အဝဲန့ၣ်ဒီးပထံၣ်ဘၣ်စ့ၢ်ကီး လၢ media ပူၤ အဝဲဒၣ် ဒူသဝီခိၣ်နၢ်သ့ၣ်တဖၣ် ဟးကတိၤလီၤဝဲဒၣ်ဒီး အဝဲမၢဝဲဒၣ်တဲဝဲဒၣ်လၢပယီၤသ့ၣ်တဖၣ်န့ၣ် မၢပှၤလၢအစံၣ်တၢ်ဒုးသ့ၣ်တဖၣ်န့ၣ်ဒီး က့ၤအိၣ်က့ၤလၢတဂၤကစၢ်ဒၢးကစၢ်လီၢ်လံ. အဃိသတးဒီးန့ၣ်ဒီး ပထံၣ်ဘၣ်လၢ media ပူၤ တၢ်တခါန့ၣ်ဒီး ပတတဲညီ အဂ့ၢ်အကျိၤလၢၤဘၣ်, ကဲထီၣ်အသးဝံၤလံ ဒီးပှၤတဲတ့ၢ်လံ အါဂၤအါမံၤလံ. ဝံၤဘျီန့ၣ် တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါ တဲဝဲဖဲအပူၤကွံာ် လါနိၣ်ဝ့ဘၢၣ် 27 သီအနံၤန့ၣ် ပယီၤသုးနုာ်လီၤဆ့ၣ်နီၤအိၣ်လၢသ့ၣ်ဘီဘိသဝီန့ၣ်ဝံၤအလီၢ်ခံန့ၣ် အဝဲသ့ၣ်ကိးထီၣ်ဝဲဒူသဝီ ပှၤဘၣ်မူဘၣ်ဒါ ဒီးမၢဝဲဒၣ်လီၢ်ကဝီၤသဝီဖိ လၢဃ့တၢ်ဒုးတဖၣ် ကဟဲက့ၤအိၣ်လၢအသဝီပူၤ အဂ့ၢ်န့ၣ် လီၢ်ကဝီၤသဝီဖိလၢတအဲၣ်ဒိးပာ်ဖျါအမံၤတဂၤစံးဝဲန့ၣ်လီၤ. အဝဲန့ၣ် တၢ်ကစီၣ်ကွဲးဝဲဒၣ်လၢ 27 သီ, 27 သီန့ၣ်ဒီးပယီၤသုး နုာ်လီၤအိၣ်ဝဲဒၣ် လၢသ့ၣ်ဘီဘိသဝီပူၤလံ. အခီပညီမ့ၢ်ဝဲဒၣ်တၢ်လီၢ်တၢ်ကျဲတတီၤ လၢပယီၤသုးသ့ၣ်တဖၣ် မုၢ်လၢ်ကွၢ်စိဝဲဒၣ်ဒိၣ်မး လၢအဲၣ်ဒိးန့ၢ်ဝဲဒၣ် အဲၣ်ဒိးဟဲက့ၤအိၣ်ဝဲဒၣ် အဲၣ်ဒိးဟဲက့ၤပၢဝဲဒၣ်န့ၣ်လီၤ. အဃိသတးဒီးန့ၣ်ဒီး အဝဲဒၣ်ဆှၢထီၣ်ဝဲအသုးအဂံၢ်ဘါသ့ၣ်တဖၣ်န့ၣ် အါအါဂီၢ်ဂီၢ် လၢကျဲကိးဘိဒဲး သူဝဲဒၣ်ကျိဖးဒိၣ်ခးလီၤဒီးခးလီၤက့ၤ, ဝံၤဘျီန့ၣ်ဒီး ကဘီယူၤဟဲခးတၢ်ဒီး ကဘီယူၤဟဲခးက့ၤ, ဝံၤဘျီန့ၣ်ဒီး ဆှၢထီၣ်အသုးဒီးဆှၢထီၣ်စ့ၢ်ကီး, အဃိသတးဒီးန့ၣ်ဒီး အဝဲသဝီဖိလၢ ပာ်ဖျါထီၣ်တၢ်တဂၤန့ၣ် တဲဝဲဒၣ်လၢ 27 သီန့ၣ် ပယီၤသုးဟဲနုာ်လီၤအိၣ်လၢသ့ၣ်ဘီဘိလံ. ဝံၤဘျီန့ၣ်ဒီး ပယီၤသုးသ့ၣ်တဖၣ်န့ၣ် ကိးဝဲဒၣ်ဒူသဝီပှၤဘၣ်မူဘၣ်ဒါတဲဝဲဒၣ်, ဒီးမၢဝဲဒၣ်ဒူသဝီခိၣ်နၢ်သ့ၣ်တဖၣ်တဲဘၣ်ပှၤသဝီဖိ လၢအစံၣ်တၢ်ဒုးသ့ၣ်တဖၣ်န့ၣ်မၢဟဲက့ၤ, အဝဲန့ၣ်ဘၣ်တၢ်ပာ်ဖျါထီၣ်ဝဲဒၣ်လၢ ပှၤသဝီဖိလၢတပာ်ဖျါမံၤဘၣ်တဂၤ အဝဲ ကွဲးကဒီးဝဲဒၣ်ဆူမဲာ်ညါဒ်အံၤ, အဝဲစံးဝဲလၢ ဖဲမဟါန့ၣ် ပလဲၤထံၣ်လိာ်သးဒီးပယီၤသုးဘျီန့ၣ် မၤဝဲဒၣ် မၢဝဲဒၣ်သဝီဖိ ဟဲက့ၤအိၣ်လၢသဝီပူၤ, မ့ၢ်ဟဲက့ၤအိၣ်န့ၣ် ကမၤတံာ်တာ်တၢ်အိၣ်ဆံးဧါ, တဲဝဲလၢတမၤတံာ်တာ်တၢ်နီတမံၤဘၣ်. ဟဲက့ၤခီ, ဟဲက့ၤအိၣ်လၢဟံၣ်လၢဃီ, ဟဲက့ၤထီၣ်က့ၤကၠိ, မ့မ့ၢ်သီခါလၢစံၣ်တၢ်ဒုးတဖၣ်န့ၣ် ဟဲက့ၤအိၣ်က့ၤလၢဖၠါ တဲဝဲဒ်န့ၣ်. မဟါန့ၣ် အဝဲသ့ၣ်ကိးထီၣ်သီခါ, ကိးထီၣ်တၢ်အိၣ်ဖှိၣ်သရၣ်, မၢဟဲက့ၤမ့ၢ်နီၤ, တဲဝဲဒၣ်တဘၣ်လိၣ်စံၣ်လၢၤဘၣ်. ယတဲအီၤ မ့ၢ်တခးတၢ်လၢၤဘၣ်န့ၣ် ပှၤကဟဲက့ၤမ့ၢ်နီၤ. အဂ့ၢ်န့ၣ် စံးဘၣ် KIC ကညီတၢ်ကစီၣ် ဖဲမဟါလါနိၣ်ဝ့ဘၢၣ် 29 သီအနံၤန့ၣ်လီၤ. အဝဲန့ၣ် ပှၤလၢတပာ်ဖျါမံၤဘၣ်တဂၤ တဲဖျါထီၣ်ဝဲ, အခီပညီန့ၣ်ဒီး တဲဝဲဒၣ်ဖဲ 29 သီန့ၣ်ဒီး တဲဝဲဒၣ်ဖဲမဟါန့ၣ် အခီပညီန့ၣ် ကဘၣ်မ့ၢ်ဝဲဒၣ်လၢ 28 သီ, ပယီၤသုးသ့ၣ်တဖၣ်န့ၣ် တဲဝဲဒၣ်လၢ ကိးထီၣ်ဝဲဒၣ် ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် ဟဲက့ၤအိၣ်လၢဟံၣ်ကၢ်ဃီ, တဘၣ်တၢ်နီတမံၤဘၣ် တဲဝဲဒၣ်ဒ်န့ၣ်, ကိးထီၣ်စ့ၢ်ကီးဒီးသီဘူၣ်ဒီးသီခါ, ကိးထီၣ်စ့ၢ်ကီးဒီးတၢ်အိၣ်ဖှိၣ်သရၣ်သ့ၣ်တဖၣ်, အဃိသတးဒီးန့ၣ်ဒီး တဲဝဲဒၣ်လၢ မ့မ့ၢ်လၢကၠိဃီန့ၣ်ဒီး ဟဲက့ၤ ဟဲက့ၤထီၣ်ကဒါက့ၤကၠိ ဟဲက့ၤထီၣ်ကဒါက့ၤကီၢ် တဲဝဲဒၣ်ဒ်န့ၣ်, ဒီးလီၤတံၢ်လီၤ, ပယီၤမ့မ့ၢ်ဟဲက့ၤထီၣ်ကၠိဒုးခီပညီကဘၣ်မၤလိ လံာ်လၢပယီၤအတၢ်သိၣ်တၢ်သီဖီလာ်လီၤ အသးယဆိကမိၣ်သး, ဘၣ်ဆၣ်မ့ၢ်ဟ့ၣ်ခွဲးလၢပက သိၣ်လိကဒါက့ၤ ပကစၢ် subject မနုၤမတၤသ့ၣ်တဖၣ်ဒီး ယဆိကမိၣ်သးလၢ အကဂ့ၤလီၤ ပလံာ်ပလဲၢ်သ့ၣ်တဖၣ်န့ၣ် ဘၣ်ဆၣ်နာ်က့ဒီး ပတဲတဘၣ်ဘၣ်, ပတဲတဘၣ်ဘၣ်. ဝံၤဘျီန့ၣ်ဒီး တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ လၢန့ၣ်အမဲာ်ညါ ပယီၤသုးတဲစ့ၢ်ကီးဝဲလၢ လီၢ်ကဝီၤသဝီဖိ မ့ၢ်လဲၤဖံးလဲၤမၤတၢ်န့ၣ် တမၤတံာ်တာ်ဝဲဘၣ်, ဒီးကမၤဆှဲန့ၢ်ဝဲမ့ၣ်ပိၢ်တကးဒံးဘၣ်. အဝဲသ့ၣ်တအိၣ်ဆီလီၤသးလၢသဝီပူၤဘၣ်, ဒီးကအိၣ်ဝဲဒ်လီၢ်ကဝီၤကမျၢၢ် အတၢ်အဲၣ်ဒိးအသိးအဂ့ၢ်န့ၣ် လီၢ်ကဝီၤကမျၢၢ်တဂၤဃီန့ၣ် စံးအါထီၣ်ဝဲန့ၣ်လီၤ. မ့ၢ်တဲတၢ်တခါဒုးကနၣ်မုာ်ဂ့ၤမး, ပယီၤသုးအတၢ်ကတိၤတထံၣ်ကနၣ်ဖးမုာ်ညါ, တဲဝဲဒၣ်လၢသဝီဖိမ့ၢ်အဲၣ်ဒိးလဲၤဖံးအီၣ်မၤအီၣ်ဒီး တမၤတံာ်တာ်ဝဲဒၣ်ဘၣ်. ဒီးလီၤတံၢ်လီၤ ပှၤသဝီဖိအတၢ်အိၣ်မူဒုးကဘၣ်ဃုဖံးဃုမၤအီၣ်တၢ်ဃီ, ပယီၤတလုၢ်အီၣ်နၤဘၣ်. အဃိသတးဒီးန့ၣ် နကစၢ်ကဘၣ်ဟးဃုဖံးအီၣ်မၤအီၣ်လီၤ. ဝံၤဘျီန့ၣ်တကးဒံးဘၣ် အၢၣ်လီၤဝဲပတီၢ်တုၤလၢတဲဝဲဒၣ် ကမၤဆှဲန့ၢ်က့ၤဝဲဒၣ်မ့ၣ်ပိၢ်လၢဘၣ်တၢ်ဒိးလီၤဘၣ်တၢ်ပာ်လီၤဃာ်ဝဲဒၣ် သ့ၣ်တဖၣ်တဲဝဲဒၣ်ဒ်န့ၣ်, အဝဲအံၤဒုးမ့တမ့ၢ်ဒုးတဲတဘၣ်ဘၣ် ဘၣ်ဆၣ်နာ်က့ ပဒ်ပသ့ၣ်ညါအသိးဒုး လၢအပူၤခံပူၤခံန့ၣ် လဲၤနုာ်လီၤလၢပှၤဒူပှၤသဝီမ့ၢ်န့ၣ်ဘျီဒုး သဝီခိၣ်သဝီဃၢၤဟးထီၣ်ကြီတဂ့ၤ, ပှၤဟးထီၣ်ဘၣ်ခီၣ်လီၤမၢ်ရၤမး, နဟးထီၣ်ဘျီနခီၣ်ခံပၤ နခီၣ်လီၤမၢ်တပၤ နဟဲက့ၤနဘၣ်ဟဲက့ၤသၢပၤဒီး နဘၣ်ဟဲက့ၤတဘီဘိခံပၤ အဃိသတးဒီးတၢ်တခါန့ၣ် မ့ၢ်တၢ်လၢ ပထံၣ်ဘၣ်အီၤတလီၢ်လီၢ်လီၤ. ဝံၤဘျီန့ၣ်ဒီး အဝဲတဲကဒီးဝဲဒၣ်ဒ်အံၤ အခီပညီန့ၣ်ဒီး အသုဝဲသ့ၣ်တဖၣ်န့ၣ် တဲဝဲဒၣ်တအိၣ်ဆီလီၤအသးလၢသဝီပူၤဘၣ်, တအိၣ်ဆီလီၤလၢအသးလၢသဝီပူၤဘၣ်. အခီပညီန့ၣ်ဒီး လီၢ်ကဝီၤကမျၢၢ်မ့ၢ်တအဲၣ်ဒိးဝဲဒၣ်ဘၣ်န့ၣ် အသုဝဲသ့ၣ်တဖၣ်န့ၣ် တအိၣ်ဘၣ် တဲဝဲဒၣ်ဒ်န့ၣ်. ဒ်သိးဒီးယတဲမုၢ်ကီၢ်နီၤ တဲတၢ်ခါဒီးကနၣ်မုာ်ဂ့ၤမး, မ့မ့ၢ်တုၤလဲၣ် တမ့ၢ်တုၤလဲၣ် ကဲထီၣ်ပာ်ထီၣ်တုၤလဲၣ် တကဲထီၣ်ပာ်ထီၣ်တုၤလဲၣ် တၢ်တခါန့ၣ်ဒုး ယ confirm တဘူၣ်ဘၣ်, ယ confirm တဘူၣ်ဘၣ်. ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ် ပယီၤသုးအံၤ နုာ်လီၤမၤရှဲလဲဝဲသ့ၣ်ဘီဘိ ဂီၤလ့ၤကျဲဒီတဘိညါ ဒီးလၢကလုၢ်ဘၢဒိၣ်စိ ဝံသးစူၤ ဒီးလၢကလုၢ်ဘၢဒိၣ်စိဝဲကျဲအံၤအဂီၢ်စ့ၢ်ကီးန့ၣ် ဘၣ်ဂုာ်ကျဲးစၢးဝဲလၢအလါညါန့ၣ်လီၤ. ဖဲအဝဲသ့ၣ်ဂုာ်ကျဲးစၢးနုာ်လီၤလၢကဒိၣ်စိဝဲကျဲအံၤအဂီၢ်န့ၣ် တၢ်ခးလိာ်သးကဲထီၣ်ဝဲဒီးဟီၣ်ကဝီၤ Cobra သုးကျိၤကိးမုၢ်နံၤဒဲးဃၣ်ဃၣ်, ဒီးခီဖျိပယီၤသုးသံဘၣ်ဒိဘၣ်ထံးဝဲအါအဃိ အဝဲသ့ၣ်ကဘီယူၤဟဲက့ၤခးလီၤစၢၤတၢ်န့ၣ်လီၤ. အဝဲန့ၣ်မ့ၢ်လီၤ ပထံၣ်ဘၣ်လၢပသုးခိၣ်ဒးဘီတကပၤ တၢ်လၢအဝဲဒၣ်တၢ်ဒုးတၢ်ယၤမ့ၢ်ဝံၤအံၤလီၤ. အဝဲဒၣ် ပကဘၣ်နၢ်ပၢၢ် ပသုးမုၢ်သံၣ်ဘိ ပလီၤဆီဒၣ်တၢ်သုးခိၣ်ဒးဘီ အဝဲဒၣ်အတၢ်လီၢ်ဖဲဖဲန့ၣ်န့ၣ် အဃိသတးဒီး ပတပာ်ဒ့ၣ်ပာ်ကမၣ်လိာ်သးဘၣ်. တၢ်လၢတၢ်ဒုးတၢ်ယၤပူၤန့ၣ်ဒီး သးသမူ မ့ၢ်တၢ်လၢအရ့ဒိၣ်လီၤ. ကနၣ်ပခီၣ်ဆၢမ့ၢ်တန့ၢ်ဘၣ် ပတ ပတလိၣ်အပတီၢ်တုၤလၢဘၣ်တူၢ်သံသးဘၣ်. ပသးသမူမ့ၢ်အိၣ်ဒ်န့ၣ် ပတၢ်ကူၣ်ထီၣ်ဖးလီၤကတၢၢ်တသ့ဘၣ်. ပစးထီၣ်မၤကဒါက့ၤခါဆူညါဃဲးဃဲးသ့လီၤ. အဃိသတးဒီးန့ၣ်ဒီး တဘၣ်တၢ်နီတမံၤဘၣ်. တၢ်လီၢ်လၢ ပကတဲကလဲၣ်ဃီလဲၣ် ပကဟုကယာ်ဃာ်မ့ၢ်တန့ၢ်လၢၤဘၣ်န့ၣ်ဒီး ပမ့ၢ်ဘၣ်ပျၢ်န့ၣ် ပဘၣ်ပျၢ်လီၤ. ဘၣ်မတၤဒ်လဲၣ် ပကဘၣ် save ဃာ် အဝဲပသုးမုၢ်သံၣ်ဘိသ့ၣ်တဖၣ်န့ၣ် အသးသမူ မ့ၢ်တၢ်လၢအရ့ဒိၣ်နီၢ်မးန့ၣ်လီၤ. ဝံၤဘျီန့ၣ်ဒီး တၢ်ကစီၣ်န့ၣ်ကွဲးဝဲဒၣ်ဒ်အံၤ, လၢန့ၣ်အမဲာ်ညါ ပယီၤသုးမၢသ့ၣ်ဘီဘိသဝီဖိဟဲက့ၤအိၣ်လၢသဝီပူၤ ဒ်အံၤအဖီခိၣ်န့ၣ် လီၢ်ကဝီၤသဝီဖိတဖၣ် လီၢ်ကဝီၤသဝီတဖၣ် အိၣ်ဒီးတၢ်ပျံၤတၢ်ဖုး တၢ်ဘၣ်ယိၣ်ဘၣ်ဘှီဘၣ်ဆၣ်တနီၤန့ၣ် ခီဖျိလၢကဘၣ်ထၢဖှိၣ်က့ၤ တၢ်မုၢ်တၢ်ဘိလၢအဝဲသ့ၣ်သူၣ်လီၤတ့ၢ်ဃာ်ဝဲအိၣ်အဃိ က့ၤအိၣ်လၢသဝီပူၤတနီၤလံ. ဒီးတကးဒံးဘၣ် ပယီၤသုးတဲစ့ၢ်ကီးဝဲလၢ ကပျဲဟးထီၣ်က့ၤလီၤလီၢ်ကဝီၤဖိအမဲာ်ညါ KNU အပှၤသုးဖိတဖၣ် ခီနီၤ တကးဒံးဘၣ် ပယီၤသုးတဲစ့ၢ်ကီးဝဲလၢကပျဲဟးထီၣ်က့ၤလီၤ လီၢ်ကဝီၤဖိအမဲာ်ညါ KNU အပှၤသုးဖိတဖၣ် ဘျ့ဘျ့ဆှီဆှီလီၤ. အဂ့ၢ်န့ၣ် လီၢ်ကဝီၤတဖၣ်စံးဝဲန့ၣ်လီၤ. တၢ်တခါအံၤကလဲၣ်ခီလဲၣ်နၤ ကပျဲဟးထီၣ်ဟးလီၤ KNU ဘျ့ဘျ့ဆှီဆှီ မ့ၢ်ဝဲလဲၣ်နၤ ဘၣ်ဆၣ်ကွဲးဒုးကွဲးဝဲဒၣ်သီၣ်ဘၣ်ယၤကန့ၣ်နီၤ တနီၤလံ ဒီးတကးဒံးဘၣ် ပယီၤသုးတဲစ့ၢ်ကီးဝဲလၢကပျဲဟးထီၣ်က့ၤလီၤလီၢ်ကဝီၤဖိအမဲာ်ညါ KNU အပှၤသုးဖိတဖၣ် ဘျ့ဘျ့ဆှီဆှီလီၤ. အဂ့ၢ်န့ၣ် လီၢ်ကဝီၤတဖၣ်စံးဝဲန့ၣ်လီၤ. တၢ်တခါမ့ၢ်သုကနၣ်ရှဲဒ်လဲၣ် တဲတဘၣ်ဘၣ် ယဖးဒိၣ်ဘၣ်ယၤ အဘျးဘၣ်ယၤတစဲးဖိ မ့ၢ်ကပျဲဟးကီၢ်သူလ့ၤသ့ၣ်တဖၣ် ဘျ့ဘျ့ဆှီဆှီကန့ၣ်ဧါ တဲတဘၣ်ဘၣ်. တမံၤဂ့ၤတလၢ်ဂ့ၤဒီး ဒ်တၢ်ကွဲးအသးသိလီၤ. ဝံၤဘျီန့ၣ် ကွဲးကဒီးဝဲဒၣ်ဆူမဲာ်ညါ တၢ်သဘံၣ်သဘုၣ်လၢအကဲထီၣ်ခဲအံၤတဖၣ်န့ၣ် တမ့ၢ်အထီၣ်ဒုးဝဲ KNU အပှၤတဖၣ်ဘၣ်, ဒီးမ့မ့ၢ်တခီ ထီၣ်ဒုးဝဲထဲလၢတၢ်ဒီသဒၢကမျၢၢ်သုး PDF အံၤလီၤ. ဒီးတကးဒံးဘၣ် ပယီၤသုးဟ့ၣ်ပလီၢ်စ့ၢ်ကီးကမျၢၢ်တဖၣ် လၢတဘၣ်ပာ်ဖှိၣ်မၤသကိးတၢ်ဒီး PDF ဘၣ်, ဒီးတၢ်မ့ၢ်ဆီၣ်ထွဲမၤစၢၤအဝဲသ့ၣ် ကဟးလူၤမၤရှဲလဲဝဲအဂ့ၢ်န့ၣ် လီၢ်ကဝီၤကမျၢၢ်တဖၣ်စံးဝဲန့ၣ်လီၤ. တၢ်တခါဒုးမ့ၢ်တၢ်ခွံပူၤက့ၤခိၣ်တၢ်လီၤ သးအံၤဆိကမိၣ်သး တၢ်နသ့ၣ်ညါဒီးတၢ်လီၢ်ဝဲန့ၣ် တၢ်ကီၢ်သူလ့ၤတၢ်လီၢ်ဒီး ဘၣ်ဆၣ်နာ်က့ဒီး အဝဲတဲမုာ်ထီၣ်က့ၤဝဲဒၣ် တဲမုာ်ထီၣ်က့ၤဝဲဒၣ်လၢ ပဟဲထီၣ်မၤရှဲလဲ PDF တၢ်လီၤ တဲဝဲဒၣ်ဒ်န့ၣ် တၢ်တခါဒုးလီၤနံၤဘၣ်ယၤဒိၣ်မး ယဆိကမိၣ်တၢ်ခူသူၣ်ကဘၣ်အိၣ်လီၤ မ့မ့ၢ်ကအံၤ တၢ်ခူသူၣ်ကဘၣ်အိၣ်တီတီလီၤ လၢပတသ့ၣ်ညါဘၣ် မ့တမ့ၢ်ပှၤဃီသ့ၣ်ညါ တဘၣ်သးတဲဘၣ်ဃီဧါ အိၣ်ဒံးတခါဒံး ယဆိကမိၣ်သးပှၤလၢအဝဲဒၣ်အကွၢ်တၢ်ကစီၣ်တကပဲာ်ထံနီၤဖးဝဲဒၣ်သ့လီၤ. ကဲ လၢအကတၢၢ်န့ၣ် ကွဲးဝဲဒၣ်ဒ်အံၤ ဒ်န့ၣ်အသိး လ့က့ၢ်ကီးကဝီၤဒ့ယဲၢ် အဝံသးစူၤ ကဝီၤဒ့ယဲၢ်ဘ့ၣ် ဃုာ်ဒီးပဟံၣ်ကျိးထံမဲာ်ဝါခံ ယသ့ၣ်ကူၤလီၢ်ကဝီၤဖိ လၢအလဲၤစံၣ်အိၣ်လၢသူမှဲကျိကၢၢ်နံၤ ဒီးတကျိအံၤတဖၣ်စ့ၢ်ကီး လ့က့ၢ်ကီး စွဲၤတီၤ ကျိဖးဒိၣ်လူၤ သုးတြိၤ 44 သုးတြိၤခိၣ် ဟဲကရၢကရိတဲဘၣ်ကမျၢၢ်ပှၤဃ့တၢ်ဒုးသ့ၣ်တဖၣ်အံၤ လၢကက့ၤအိၣ်လၢဒူသဝီပူၤအိၣ်စ့ၢ်ကီးအဂ့ၢ်န့ၣ် လ့က့ၢ်ကီးပှၤဃ့မှံဟးဖျိးတဖၣ်စံးဝဲန့ၣ်လီၤ. အဝဲန့ၣ်တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်လီၤ. အဃိသတးဒီးန့ၣ်ဒီး ပကဘၣ်ခိးကွၢ်ဒံး မ့ၢ်တၢ်ကမၤသးဒ်လဲၣ် ဒ်သိးဒီးအတဲဝဲဒၣ်အသိးဒုးပှၤပကနၣ်မုာ်ဒိၣ်မး တမၤတံာ်တာ်တၢ်ဘၣ် ဒ်သဝီဖိတၢ်ဘၣ်သးအသိး တအိၣ်လၢသဝီပူၤဘၣ်. ဝံၤဘျီန့ၣ်ဒီး ကမၤရှဲမၤလဲန့ၢ်က့ၤ အဝဲဒၣ်မ့ၣ်ပိၢ်လၢဘၣ်တၢ်ပာ်လီၤသ့ၣ်တဖၣ် ဘၣ်ဆၣ်နာ်က့ဒီး တၢ်လၢအပာ်ဖျါဝဲဒၣ်ဒီး အိၣ်ဘၣ်ယၤ ထဲတမံၤလီၤ. လၢတဲဝဲဒၣ်လၢမ်ပှၤသဝီဖိသ့ၣ်တဖၣ်န့ၣ် သုတဘၣ်မၤသကိးတၢ်ဒီး PDF သ့ၣ်တဖၣ်တဂ့ၤ. တၢ်လီၢ်ဝဲန့ၣ်ဒုး ဆိကမိၣ် PDF ဒုးအိၣ်ဒုးကအိၣ်တၢ်ဃီ ဘၣ်ဆၣ်နာ်က့ဒီး ဒ်ပသ့ၣ်ညါလီၤ အသုဝဲသ့ၣ်တဖၣ်န့ၣ် တၢ်အမၤသကိးတၢ်ဒီးပပှၤလီၤ မ့ၢ်တဲလိၤလိၤ. အဃိသတးဒီးန့ၣ်ဒီး ပကဘၣ်ခိးကွၢ်ကဒါက့ၤ မ့ၢ်မၤဝဲဒၣ် ကလၢထီၣ်ပှဲၤထီၣ်ဒ်သိးဒီး အဝဲအတၢ်တဲသ့ၣ်တဖၣ်စ့ၢ်ကီး တဲတဘၣ်ဘၣ်. အဝဲအံၤန့ၣ်မ့ၢ်ဝဲဒၣ်တဂီၤညါအံၤတၢ်ကစီၣ်နီၤ, ဒီးတၢ်ဂီၤမူခဲကိာ်တခါန့ၣ် ကမ့ၢ်ဝဲဒၣ် ကျိၣ်စ့အတၢ်ပာ်ဖျါန့ၣ်လီၤ. တဂီၤညါအံၤဒီး ဒုးသ့ၣ်ညါ ပာ်ဖျါဆိပာ်စၢၤပှဲၤပှဲၤအံၤလီၤ. တၢ်ဘျုး.